နံၤညါန့ၣ် ကတဲပၠးသုတၢ်ကစီၣ်လီၤဘၣ်နီၤ, ပှၤတဲတၢ်ကစီၣ်ဒုး ယံာ်လံ. တနံၤညါကတဲပၠးသုလၢ တၢ်ကဲထီၣ်တၢ်အဝဲဒၣ်တရူးဂ့ၢ်ကျိၤဘၣ်နီၤ. တနံၤညါအံၤန့ၣ် ကဲဝဲဒၣ် လါပျုၤလီၤဝဲဒၣ် တနံၤညါ လါပျုၤလီၤဝဲဒၣ် 6 သီ, လါပျုၤလီၤဝဲဒၣ် 6 သီ, လါမ့ၢ်ဝဲ 2763, ဒီးကဲဝဲဒၣ်မုၢ်ဘူၣ်နံၤမ့ၢ်နီၤ. အဝဲဒၣ်လါပျုၤလီၤ 6 သီ မုၢ်ဘူၣ်နံၤ 2763 မ့ၢ်နီၤ. အဝဲဒၣ်တနံၤညါန့ၣ် တၢ်လၢယကအဲၣ်ဒိးတဲပၠးသုဂီၢ်န့ၣ် ဘၣ်ဃးလၢဟီၣ်ခိၣ်ချၢ တၢ်လၢပှၤကူၣ်ဘၣ်ကူၣ်သ့ ပှၤလၢအအိၣ်ဃိအိၣ်ဃဲၤတချုးဘၣ် ပှၤလၢ အဲၣ်ဒိးဟးတူၢ်ဟးခွဲးဟးဃုဟးသ့ၣ်ညါတၢ်, ဟးဃုသ့ၣ်ညါတၢ် ဘၣ်မၤဒ်လဲၣ် ဘၣ်လဲၤထီၣ်လဲၤထီဒ်လဲၣ် ဘၣ်အီၣ်ဒ်လဲၣ် တဆီတဆီသ့ၣ်တဖၣ်မ့ၢ်နီၤ. အဃိန့ၣ် ညီနုၢ်လၢ မ့မ့ၢ်လၢပှၤကီၢ်မုၢ်နုာ်ဖိဒၣ်လၢကီၤလၤဝါဟီဒုန့ၣ် အဝဲပတဲတၢ်ကတိၤလၢကီၤလၤဝါန့ၣ် အတၢ်ကူၣ်ဘၣ်ကူၣ်သ့အိၣ်ဒီဒူၣ်ယဲန့ၣ် ကီၤလၤဝါန့ၣ် အါတက့ၢ်လၢအတၢ်ဆိကမိၣ်ဆိကမးန့ၣ် အိၣ်အါဝဲဒၣ်လၢ ကီၤလၤဝါကိးလၢ ideology အတၢ်ဆိကမိၣ်န့ၣ် ဟဲအါလၢကဘၣ်ပၢပှၤဒ်လဲၣ်, ကဘၣ်လဲၤမၤနၢၤအီၣ်ဃီပှၤဒ်လဲၣ်, ပှၤတဒူၣ်န့ၣ် ပကဘၣ်လဲၤဟံးန့ၢ်အတၢ်ထူးတၢ်တီၤဒ်လဲၣ်, ကီၤလၤဝါန့ၣ် အတၢ်ဆိကမိၣ်န့ၣ် အါယဲန့ၣ်ပာ်လီၤ. ခီမီန့ၣ် အဝဲပှၤမုၢ်နုာ်ဖိန့ၣ် အသးလၢ ပတဲလၢအသးလၢတၢ်အဲၣ်တၢ်ကွံန့ၣ်စှၤ, ပှၤမုၢ်နုာ်ဖိန့ၣ် အမ့ၢ်အဲၣ်နၤဘၣ်ဆၣ်သနာ်က့န့ၣ် အတမ့ၢ်အဲၣ်နၤလၢအသးဘၣ်, အဲၣ်နၤလၢကအီၣ်နၤအဂီၢ်. အဃိန့ၣ်ဒီး နမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ် ပှၤမုၢ်နုာ်ဖိန့ၣ် တၢ်လၢအတ့ထီၣ်ဝဲဒၣ်န့ၣ် လၢအလဲၤထီၣ်လဲၤထီန့ၣ် တၢ်စးထီၣ်ခီၣ်ထီဘိန့ၣ် အတအိၣ်ဘၣ်ကီၤလၤဝါန့ၣ်, အိၣ်ဒၣ်လၢပှၤတ့ထီၣ်တခါလံဘျီဒုဒီး အဝဲထံၣ်ဝဲအီၤတၢ်တခါကဲလီၤဒီး မၤပိာ်ပှၤခံလီၤလၢ မၤဂ့ၤထီၣ်ဝဲဒၣ် မၤအါထီၣ်ဝဲဒၣ်လီၤ မၤလီၤဆီထီၣ်ယဲန့ၣ်မး. အဃိ ဟီၣ်ခိၣ်ချၢခဲအံၤန့ၣ် ဟီၣ်ခိၣ်ချၢခဲအံၤန့ၣ် ဘၣ်ဃးလၢတၢ်တခါလၢ တၢ်စံၣ်စိၤတဲစိၤအဆီတလဲသး တၢ်စံၣ်စိၤတဲစိၤလၢအဆီတလဲသးလၢ ဘၣ်ဃးလၢပှၤတဲဝဲဒၣ်ကျိ ဘျးအ့ၣ်, ဘျးအ့ၣ်, ဘျးအ့ၣ်န့ၣ် ပှၤလၢအတ့ထီၣ်ဘျးအ့ၣ်ဆိကတၢၢ်လၢဟီၣ်ခိၣ်ချၢန့ၣ် ကဲဝဲတရူးလီၤ. တရူးန့ၣ် အတ့ထီၣ်ဘျးအ့ၣ်န့ၣ် တမ့ၢ်လၢအကမၤသံမၤဝီတၢ်နီတမံၤဘၣ်. ဘျးအ့ၣ်န့ၣ် တမ့ၢ်လၢအဆိကမိၣ်လၢကတ့ထီၣ်ဝဲယ့ၢ်ဘၣ်. တရူးပှၤကူၣ်ဘၣ်ကူၣ်သ့ တရူးလၢကီၤလၤဝါကိးလၢ မ့ၢ်ကီၤလၤဝါကျိာ်ကိးလၢ scientist န့ၣ်ဒီး တရူးလၢပှၤဃုသ့ၣ်ညါသ့ၣ်တဖၣ်န့ၣ် ဆိကမိၣ်ဟီၣ်ခိၣ်ချၢတဘ့ၣ်အံၤန့ၣ် ပကဘၣ်တ့ထီၣ်ကသံၣ်လၢအီၣ်ဝံၤလီၤန့ၣ် သံတသ့ဘၣ်. အီၣ်ဘျီန့ၣ် မူလီၤကၠိ လီၤပလဲၤပလဲၤ ခီမီတမ့ၢ်ကနၣ်လၢတၢ်စံၣ်စိၤတဲစိၤမ့ၢ်ပှၤတဲပူမ့ၢ်န့ၣ် နအီၣ်လီၤကသံၣ်ညါလီၤမၢ်ပံးပှၤတထံၣ်နၤဝဲန့ၣ်အိၣ်မး. အဃိန့ၣ် တရူးန့ၣ် အဝဲတ့ဝဲကသံၣ်တဘျုးခါ အဝဲတ့ဝဲကသံၣ်ကသီ ဟးဃုတ့ ဟးဃုတ့ဝဲဒၣ်န့ၣ် အဝဲတ့ဝဲတဘျုးခါန့ၣ် အဆိကမိၣ်ဝဲဒၣ်လၢမ့ၢ်အီၣ်ဒုး ကဝဲဒၣ် ခီမီမ့ၢ်အီၣ်ကသံၣ်ဝဲန့ၣ် မူလီၤကၠိမ့ၢ်ဂ့ၤ တၢ်ဆူးတၢ်ဆါအီၣ်တန့ၢ်ဘၣ်န့ၣ် ဒီးအဝဲတ့ဝဲကသံၣ်ဝဲန့ၣ် အဖီဝဲကသံၣ်န့ၣ် တရူးန့ၣ် အသံဒီဒူၣ်ညါအကဲန့ၣ် တရူးပှၤကူၣ်ဘၣ်ကူၣ်သ့ပှၤလၢ အအဲၣ်ဒိးဃုသ့ၣ်ညါဘၣ်န့ၣ် နာ်က့န့ၣ် တၢ်မၤသးတခါ တၢ်မၤသးတခါန့ၣ် လၢတရူးကီၢ်န့ၣ် လၢတကလၢအနံၣ် 800 ဘျဲၣ်န့ၣ် တရူးပှၤကူၣ်ဘၣ်ကူၣ်သ့ပှၤလၢအဃုသ့ၣ်ညါနၢ်ပၢၢ်တဂၤန့ၣ် အဝဲတ့ဝဲကသံၣ်န့ၣ် အဝဲတ့ဝဲကသံၣ်န့ၣ်ဒ်လဲၣ်န့ၣ် အဝဲဖီၣ်န့ၢ်ဝဲဒၣ်သွဲၣ်လးန့ၣ် သွဲၣ်လးဒီးမၢ်န့ၣ် သွဲၣ်လးန့ၣ် အဝဲဂံၢ်ဘျဲးဝဲဒၣ်လီၤဒီးမၢ်န့ၣ် ဂံၢ်ဘျဲးလီၤ အဝဲပၢလီၤလၢကပၢၤဘုးပူၤ ဖဲန့ၣ်အကပၢၤထးဒီးမ့ၢ်ကပၢၤဘုး ပၢလၢကပၢၤပူၤလီၤန့ၣ် အဝဲချီထီၣ်ဝဲဒၣ် ချီထီၣ်ဝဲဒၣ်န့ၣ် ဒွးဝဲဒၣ်လၢ ချီထီၣ်မ့ၢ်လီၤကအီဝဲဒၣ်မး ကအီဝဲဒၣ်န့ၣ် ကအီဝဲဒၣ်လီၤဒုန့ၣ် အဝဲဒ်သိးလၢကဂ့ၤကသံၣ်ကသီအဂီၢ်မး ကဂ့ၤကသံၣ်ကသီဒွးဒၣ်လၢ ကဘျါအဂီၢ် အီတၢ်ဆါမီၢ်န့ၣ်ကဘျါအဂီၢ်ဒီး အဝဲဒၣ် အဝဲချီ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 ဝဲဒၣ်န့ၣ်ဒီး အဒီတကိးခံဂၤ ပှၤကူၣ်ဘၣ်ကူၣ်သ့တရူး ပှၤကူၣ်ဘၣ်ကူၣ်သ့ခံဂၤန့ၣ် အဝဲဒီတကိးခံဂၤ ကိးလီၤကိးလၢ scientist မးဒၣ်န့ၣ် ချီချီဝဲလၢအထံလီၤသံး ခီမီအမၢ်ဒီး မၢ်န့ၣ်သုသ့ၣ်ညါလီၤ မၢ်န့ၣ် ပှၤကညီကိးလၢဘျါအ့ၣ်ဝါ ဘျါအ့ၣ်ဝါဒူၣ်န့ၣ် ခီမီချီဝဲဒၣ်အမၢ်န့ၣ်ဒီး သွဲၣ်လးန့ၣ် ချီချီလၢအထံလီၤသံးန့ၣ် အထံလီၤသံးဘျီဒီး တၢ်တပၢၤဘုးအီၤဒီးပဲာ်ဝဲခိၣ်သးဃံဒီး ပဲာ်ဝဲခိၣ်သးဃံလီၤဒီး အထံလီၤသံးလီၤ ပဲာ်ဝဲခိၣ်သးဃံလီၤ တပၢၤဘုးခံကဲၤထီၣ်ဝဲန့ၣ် တပၢၤဘုးခံကဲၤထီၣ်လီၤဒီး ဘျါအ့ၣ်ဝါဒီးမၢ်န့ၣ် မ့ၢ်ပာ်ဖှိၣ်လီၤန့ၣ် အဝဲကဲထီၣ်ဝဲ ဘျါအ့ၣ်ဒီးန့ၣ် အဝဲတသ့ၣ်ညါဝဲန့ၣ်ခါ ဘျါအ့ၣ်န့ၣ်တကျၢၤဘၣ် ပာ်ဖှိၣ်ဝဲဘျီဒီး တၢ်ပာ်ဖှိၣ်သးခံခါဒီး တပၢၤဘုးဒီး နဒိထီၣ်ခံဒီး ခံအူထီၣ်လီၤဒီး ဖဲန့ၣ် တပၢၤလၢပိာ်ကထီၣ်ဝဲန့ၣ် တၢ်ဘျါအ့ၣ်အီၤဒီး အိၣ်ဒီး အဝဲဒၣ် မၢ်ဒီးဘျါအ့ၣ်ဝါန့ၣ် မ့ၢ်ပာ်ဖှိၣ်လီၤန့ၣ် အဝဲကဲၤထီၣ်မး မ့ၢ်ကဲၤထီၣ်ဆီဝဲဒီး အတၢ်န့ၣ်ဒီဒူၣ်ညါအဃိန့ၣ် အတပၢၤလၢန့ၣ် အတပၢၤဘုးလၢပိာ်ထီၣ်ဝဲန့ၣ် အတပၢၤဘုးပိာ်လီၤဒီး အတပၢၤလၢနပိၢ်ထီၣ်လီၤဒုဒီး အအိၣ်ဖဲတၢ်ခိၣ်တၢ်ဃၢၤတကိးခံဂၤန့ၣ် ဘၣ်ဒိ နာ်က့ဒီးအတသံနီတဂၤဘၣ်. လၢခံလီၤန့ၣ် သ့ၣ်ညါဝဲဒၣ်နၤ, သ့ၣ်ညါဝဲဒၣ်တၢ်လၢဘျါအ့ၣ်ဝါဒီးသွဲၣ်လးန့ၣ် နဆူကမူၣ်အီၤ နမၤကမူၣ်အီၤမ့ၢ်ဝံၤလီၤန့ၣ် နမ့ၢ်ဘိၣ်တံၢ်ဃာ်န့ၣ် နမ့ၢ်တွဲၣ်ထီၣ်န့ၣ် အကဲၤ, အကဲၤမးတကးဘၣ် ပိၢ်ထီၣ်န့ၣ်မ့ၢ် သ့ၣ်ညါဝဲ. ဒီးဘျါအ့ၣ်န့ၣ် စးထီၣ်ဆိကတၢၢ်ဖဲန့ၣ်လီၤ. ဘျါအ့ၣ်န့ၣ်လၢခံလီၤဒီး ပတဲလဲၣ်လၢခံန့ၣ် ဒီးဘျါအ့ၣ်န့ၣ် ပှၤတၢ်စးထီၣ်သူကီးဖဲန့ၣ် ဒီးဖဲအနံၣ် 800 ဃၣ်ဃၣ်န့ၣ်မ့ၢ်နီၤ, ဒီးတၢ်စးလၢတၢ်ဒုးပျီပူၤဒီး တၢ်စးထီၣ်သူဝဲ, အဆိကတၢၢ်တဘျီလၢတၢ်သူဝဲဘျါအ့ၣ်န့ၣ် သုမ့ၢ်မၤလိလၢတၢ်စိတၢ်ကမီၤပူၤန့ၣ် လၢ Mongolia တၢ်လၢ Mongolia န့ၣ် ဟီၣ်ခိၣ်ချၢပှၤလၢအဘီမုၢ်ဒိၣ်ကတၢၢ်န့ၣ် Mongolia လီၤ. ပှၤလၢအဘီမုၢ်ဒိၣ်န့ၣ် Mongolia တအိၣ်လၢၤဘၣ်. အဝဲဒၣ် Mongolia န့ၣ် လၢခံန့ၣ် Mongolia န့ၣ် လဲၤဝဲလီၤဒုးဝဲဒၣ် တရူးန့ၣ် န့ၢ်လီၤဒုန့ၣ် အဝဲတရူးပှၤကူၣ်ဘၣ်ကူၣ်သ့တဖၣ်န့ၣ်န့ၣ် အဝဲတမၤသံဝဲဘၣ်. လၢညါန့ၣ် ပှၤဒုးလိာ်သးတမျိုးယဲ ပှၤကူၣ်ဘၣ်ကူၣ်သ့န့ၣ် တမၤသံဝဲဘၣ်. ပှၤလၢအိၣ်ဒီးတၢ်သ့ၣ်တဖၣ်သူကဒါဝဲဒီးန့ၣ်န့ၣ် ဒီးလၢခံလီၤန့ၣ် လၢ Mongolia န့ၣ် အဝဲလဲၤဒုးဝဲဒၣ်လၢ Europe န့ၣ် ဘၣ်ဘၣ်သ့ၣ်ညါလၢ Mongolia န့ၣ် အလဲၤဒုးဝဲဒၣ် Europe အလဲၤဒုးဝဲဒၣ် ပှၤ Europe မ့ၢ်ပှၤလၢ Middle East န့ၣ် Mongolia န့ၣ် အဆူၣ်ဂ့ၤတၢ်ဂ့ၢ်န့ၣ် နမ့ၢ်မၤလိလၢဝဲန့ၣ် အဆူၣ်ဂ့ၤတၢ်ဂ့ၢ်န့ၣ် တၢတထံၣ်န့ၣ် ခီဖျိလဲၤဒုး Japan အဖီၣ်လီၤယၢ်လီၤပာ်ယဲၢ်, ခံထံၣ်တထံၣ်န့ၣ် Mongolia န့ၣ် အဝဲဘၣ်ဝဲဒၣ်ဒီး ပှၤလၢတၢ်ဆါအၢ တၢ်ဆါသံကလီကလီလၢ Black Death န့ၣ် Mongolia သုးသံတဂၤသံနၤဘၣ်. တၢ်လၢ Black Death န့ၣ် သံဖးချ့ညါ, သံညါန့ၣ် သံချ့န့ၢ်ဒံး အဝဲဒၣ် COVID ဒံး, ဘၣ်ဖဲန့ၣ်ဃီန့ၣ် ပှၤသးပ့ၤနီၣ်သးလီၤ ပှၤကသါတန့ၢ်ဘၣ် ပှၤလိၤ ခီမီန့ၣ် သံချ့မး တၢ်န့ၣ်သံချ့မး, Black Death န့ၣ် ပှၤသံလၢကကွဲၢ်ကကွဲၢ်ညါအဃိန့ၣ် ဒီးဖဲန့ၣ်အခါန့ၣ် ဟီၣ်ခိၣ်ဖိန့ၣ် တမ့ၢ်လၢအနီၣ်ဂံၢ်နီတဘၣ်ဒီး သံဒီဒူၣ်ညါဒီး ဖဲန့ၣ်န့ၣ် အဝဲလဲၤလီၤဒ်န့ၣ် ပှၤလဲၤထးဝဲဒၣ်ကီၢ်လီၤဝါသ့ၣ်တဖၣ်န့ၣ်, ကီၢ်လီၤဝါလီၤဒ် ဖဲန့ၣ်အခါဒုး အကျိတအိၣ်ဘၣ်, အိၣ်ဝဲဒၣ်တၢ်လၢဘျါအ့ၣ်န့ၣ်ဒီး ခီမီသွဲၣ်လးဒီးဘျါအ့ၣ်န့ၣ် ဆူကမုၣ်ဃာ်ဝဲလီၤ. ဆူကမုၣ်ဃာ်လီၤ ဘိၣ်တံၢ်ဃာ်ဝဲမ့ၢ်ဂ့ၤ ပၢလီၤဝဲဒၣ်လၢတပၢၢ်ဘူး, တပၢၢ်ဘူးအပူၤလီၤဒုန့ၣ် မၤန့ၢ်ဝဲဒၣ်ဒီး အပှ့ၤတဘိလီၤ ဒွဲၣ်လီၤကွံာ်လီၤယါန့ၣ် လၢခံလီၤန့ၣ် ပှၢ်လၢခံလီၤဒီးကီၢ်လီၤဝါန့ၣ် အထံၣ်ဝဲတၢ်စုကဝဲၤတခါဒီး အဃိန့ၣ် Mongolia န့ၣ် အဝဲဒုးတၢ်နၢၤအါန့ၣ် ခီဖျိလၢ အဝဲန့ၢ်ဝဲဒၣ်ဘျါအ့ၣ်အဃိန့ၣ် ပာ်လီၤန့ၢ်ဝဲလၢတၢ်စုကဝဲၤတခါန့ၣ် အပာ်ယံၤမးလီၤ. အဝဲန့ၣ် ဒီးလၢန့ၣ် ကီၢ်လီၤဝါန့ၣ် ကီၢ်လီၤဝါန့ၣ် လၢကီၢ်လီၤဝါတၢ်အိၣ်မူပူၤန့ၣ် ဘၣ်ဃးလၢဖဲန့ၣ်အခါန့ၣ် ကီၢ်လီၤဝါန့ၣ် အဒုးတၢ်ယၤတၢ်န့ၣ် ဒုးဝဲလၢဃဲၤလၢဒီလၢပျၢ်လီၤ. နာ်က့တုၤလၢကီၢ်လီၤဝါန့ၣ် အဝဲပှၤဒုးတၢ်တခါလီၤ ကဲဝဲတၢ်လီၤဆီလၢအဂီၢ်ဒိၣ်မး, ဒီးတၢ်ဂီၤလီၤဆီလၢအဂီၢ်ဒီး ကဲဝဲတၢ်စုကဝဲၤတခါလၢအပီၣ်ထီၣ်သီသီလၢ ဖဲန့ၣ်အခါဒုးကျိဒုတအိၣ်ဒံးဘၣ် အိၣ်ဒၣ်လၢဘျါအ့ၣ်ဒီး ဒ်သိးယတဲန့ၣ် ဆူကမုၣ်ဝဲဒၣ်ဘျါအ့ၣ်ဒီးမးန့ၣ် ခီမီန့ၣ် ဘျါအ့ၣ်ဝါန့ၣ်ဒီး ဆူကမုၣ်ဃာ်ဝဲဝံၤလီၤဒီး လူလီၤဝဲဒၣ်လၢကပၢၤဘူးပူၤလီၤဒီး ဒွဲၣ်ထီၣ်ဝဲဒၣ်အပှ့ၤန့ၣ်လီၤ မၤန့ၢ်အပှ့ၤလီၤ ဒွဲၣ်ထီၣ်ဝဲဒၣ် ဒွဲၣ်ထီၣ်လီၤကွံာ်လီၤလၢတၢ်ပိၢ်ထီၣ်အံၤလီၤန့ၣ် လၢခံန့ၣ် ကီၢ်လီၤဝါသ့ၣ်ညါ ကီၢ်လီၤဝါသ့ၣ်ညါလီၤန့ၣ် ကီၢ်လီၤဝါသ့ၣ်ညါလီၤန့ၣ် ကီၢ်လီၤဝါသ့ၣ်ညါလၢတၢ်စုကဝဲၤပၢၢ်လၢသီတခါလီၤန့ၣ် ကီၢ်လီၤဝါန့ၣ် ပျၢ်လီၤပှၤလၢ လဲၤဝဲဒၣ်လၢတရူးကီၢ်မ့ၢ်ဂ့ၤ လဲၤဝဲလၢတၢ်လီၢ်အါတီၤလီၤ လၢဃုသ့ၣ်ညါလီၤန့ၣ် သ့ၣ်ညါဝဲဒၣ် တုၤလၢလဲၤဃုသ့ၣ်ညါလီၤန့ၣ် ကီၢ်လီၤဝါန့ၣ် ဟဲက့ၤမၤထီထီၣ်ဝဲပတီၢ် အခီမီန့ၣ် အမၤထီပတီၢ်န့ၣ် အခီတရူးဝါန့ၣ် မၤဝဲဒၣ်လၢသ့ဒၣ်ထဲလၢ လူလီၤလၢအဝဲဒၣ် အခီမီလူလီၤလၢကပၢၤဘူးပူၤဒီး ထွံလီၤဒီးအပှ့ၤတကုာ်လီၤ ကွံာ်လီၤလၢပိၢ်ဒီးယၤလၢကီၢ်လီၤဝါန့ၣ် တုၤလၢအဝဲသ့ၣ်ညါဝဲဘျါအ့ၣ်လံဘျီန့ၣ် တ့ဝဲ ဟဲက့ၤတ့ဝဲ ဟဲက့ၤစၢကဝါန့ၢ်လီၤန့ၣ် အဝဲတ့ထီၣ်ဝဲဒၣ်အပျီလံနၤမ့ၢ်န့ၣ် အဟ့ၣ်ပၠးဒိယၤလၢတရူးအဝဲအပူၤန့ၣ် ခီမီန့ၣ် ခီမီန့ၣ် မၤန့ၢ်ဝဲဒၣ်လၢ ဖဲန့ၣ်အခါန့ၣ်ဒုး မၤန့ၢ်ဝဲဒၣ်လၢန့ၣ် ခီမီန့ၣ် မၤန့ၢ်လၢလီၤန့ၣ် ခီမီဆွံလီၤဝဲဘျါအ့ၣ်န့ၣ် ဆွံလီၤဝဲဘျါအ့ၣ်ဒီးမၤဝံၤလီၤန့ၣ် မၤန့ၢ်ဝဲဒၣ်လၢန့ၣ်လီၤလၢဆွံလီၤလီၤဒွဲၣ်ထီၣ်ပၠးဝဲဒၣ်လီၤဒီး ဘျါအ့ၣ်ကဲၤထီၣ်မး လၢဘျါအ့ၣ်န့ၣ်မ့ၢ်ကဲၤထီၣ်လီၤန့ၣ် အဝဲဆီၣ်တၢ်ဆူမဲာ်ညါမ့ၢ်ဧါ ဆီၣ်မးလၢန့ၣ်ဖျိးထီၣ်ဘျီဃီလီၤ. လၢညါန့ၣ် ကီၢ်လီၤဝါန့ၣ်ထံၣ်ဝဲကၢ်အံၤမုၢ် ခီမီလၢကီၢ်လီၤဝါန့ၣ် မၤဂ့ၤထီၣ်ဝဲတဆီတဆီပၢၢ်ဒုးလၢတ့ထီၣ်ဝဲလၢကျိချံမးနီၤ လၢမုၢ်ဆါတနံၤညါကျိချံ အဃိန့ၣ် ကျိချံအီၤဒုးန့ၣ် ပမ့ၢ်ကွၢ်လၢကျိချံတနံၤညါ မုၢ်ဆါတနံၤညါကျိချံန့ၣ် ခီမီကျိချံန့ၣ် လၢကျိချံန့ၣ် ကျိချံအခိၣ်ထီၣ်န့ၣ် အိၣ်လၢတၢ်ဖီခိၣ် အဘျါအ့ၣ်န့ၣ်တၢ်ဖီလာ်ခီမီ ပှၤမ့ၢ်ခးဝဲဒၣ်လီၤန့ၣ် ဘၣ်ဝဲဒၣ် အမ့ၣ်ပိၢ်ဝဲန့ၣ်ဒီး အမ့ၢ်ဝဲန့ၣ် ကဲၤထီၣ်ဒီးဘၣ်ဘျါအ့ၣ် ဘျါအ့ၣ်ကဲၤထီၣ်လီၤဒီးန့ၣ် အဝဲဆီၣ်ဖျိးဝဲဒၣ်ကျိချံမး အဝဲန့ၣ်ဟဲကဲထီၣ်သးလၢဘျါအ့ၣ်ဒီးမုၢ်ဆါတနံၤညါန့ၣ် ဘၣ်ဃးလၢတၢ်စုကဝဲၤလၢတၢ်သူက့ၤအီၤခဲခဲန့ၣ် ဘၣ်ဃးလၢဘျါအ့ၣ်န့ၣ် အဝဲန့ၣ် ပှၤလၢအတ့ထီၣ်တၢ်ဆိကတၢၢ် ပှၤလၢအတ့ထီၣ်ဆိကတၢၢ်ဘျါအ့ၣ်န့ၣ် မ့ၢ်ဒၣ်တရူးလီၤ. တမ့ၢ်ကီၢ်လီၤဝါဘၣ် ကီၢ်လီၤဝါဒုး မၤဂ့ၤမၤဝါထီၣ်ခဲခဲအံၤ ပတီၢ်လဲၤတုၤလၢ nuclear bomb မ့ၢ်နီၤ တုၤလၢ nuclear bomb အခီမီန့ၣ် ဒီးတၢ်သ့ၣ်တဖၣ်န့ၣ် ဟဲဝဲဒၣ်လၢ ခီမီလၢဆၢလၢထးခဲလၢာ်လီၤမး ဟဲဝဲဒၣ်လၢ လၢလၢလ့ခဲလၢာ်လီၤ. ဒီးအဝဲန့ၣ် မ့ၢ်ဒၣ်တခါလၢတရူးတ့ထီၣ်ဝဲဒၣ်လၢမုၢ်ဆါတနံၤညါန့ၣ် အကဲဝဲတၢ်တခါလၢတၢ်စုကဝဲၤလၢပှၤသူက့ၤလၢဟီၣ်ခိၣ်ချၢဒီဘ့ၣ်ဒီး တဲလဲၣ်မၤသံက့ၤဝဲပှၤဟီၣ်ခိၣ်ဖိဒီဒူၣ်ဒီထၢ ဒီး အမၤသံယဲန့ၣ် အကဲဘျုးအိၣ်ဒီဒူၣ်ယဲမး တဘျီအံၤန့ၣ် ယသးလၢ ကွၢ်မ့ၢ်တ့ကျဲတ့ကပိာ်မ့ၢ် ကွၢ်မ့ၢ်ဘၣ် ဖီၣ်ဝဲဒၣ်လၢပူၤလ့ပူၤဒံးဒါန့ၣ် အါတက့ၢ်ပှၤမၤလၢဘျီအံၤလီၤမး. ခီမီပှၤပျံၤန့ၢ်ဝဲအပူၤ ပှၤပျံၤန့ၢ်ဝဲအပူၤလီၤဒီး ပှၤဂီၢ်လီၤဘျီအံၤတတီၤတတီၤ, ပှၤဂီၢ်လီၤက့ၤဘျီအံၤလီၤဒီး ပှၤဒွဲၣ်ထီၣ်ဝဲဒၣ် ဘျီန့ၣ်မး ခီဘျီအံၤန့ၣ်လၢညါန့ၣ် ပှၤတ့ဝဲဒၣ်လၢမး, ပှၤတ့ဝဲဒၣ်လၢမးမး ပှၤကညီကိးလၢမးယံၤ ပှၤကိးလၢဘျီအံၤဝါယံၤ, ခီမီသွဲၣ်လးဒီးဘျီအံၤဝါလီၤဒီး ပှၤယီၤဝဲဒၣ်လီၤဒီး ဝဲန့ၣ်အယိယိလီၤန့ၣ် ကီၤလၤဝါက့ၤတ့ထီၣ်ကဒါဝဲလၢခံလီၤဒီး တၢ်မၤက့ၤတၢ်ဂၤဘျီအံၤန့ၣ် အတသူအါလၢၤဘၣ်. အကထီၣ်က့ၤလၢအဘီအိၣ် ခီမီပှၤစုၣ်က့ၤဝဲဒၣ်, ပှၤစုၣ်က့ၤဝဲဒၣ်အိၣ် ပှၤမၤထီထီၣ်က့ၤပတီၢ်ဂၤဘျီအံၤန့ၣ် အိၣ်မျိုးမျိုးမး ဘျီအံၤလၢအဂ့ၤဒိၣ်မးခဲန့ၣ်မးနီၤ. အဝဲန့ၣ် နာ်က့ဘျီအံၤဒီး မ့မ့ၢ်လၢခဲဒီး အသူဒီးအသူတၢ်တၢ်လၢ်မး တၢ်လၢဘျီအံၤန့ၣ် အတ့ဝဲတခါတခါန့ၣ် ဘျီအံၤန့ၣ် အကဘၣ်ပာ်ဒီးသွဲၣ်လးမး, သွဲၣ်လးမ့ၢ်တပာ်ဘၣ်န့ၣ် အကဲအဝဲ အကဲတသ့ဘၣ်. တၢ်မၤသွဲၣ်လးအီၤဒ်န့ၣ် အတသူခဲလၢာ်လၢၤဘၣ်. သွဲၣ်လးတနီၤနီၤန့ၣ် အဝဲပှၤယီၤဝဲအလွဲၢ်လၢအဘီအိၣ် အဂီၤအိၣ်မး အိၣ်မျိုးမျိုးမး သွဲၣ်လးန့ၣ် အယီၤဝဲ. နာ်က့တမံၤတမံၤန့ၣ် သွဲၣ်လးမ့ၢ်တပာ်ဘၣ်န့ၣ် အတကဲဘၣ်. မး ဘျီအံၤဝါမ့ၢ်တပာ်န့ၣ် အတကဲဘၣ်. အဝဲန့ၣ် ဖဲဝဲဒၣ်လၢအခီၣ်ထံးခီၣ်ဘိန့ၣ် လၢတရူးသ့ၣ်တဖၣ်န့ၣ် အဲၣ်ဒိးဃုသ့ၣ်ညါဝဲဒၣ်လၢ ကတ့ဝဲကသံၣ်လၢအီၣ်သံတသ့ဘၣ်. မ့ၢ်အီၣ်မ့ၢ်တၢ်ဆါအီၣ်နၤ ခီမီန့ၣ် မ့ၢ်အီလီၤမ့ၢ်န့ၣ် တၢ်ဆါအီၣ်နၤတန့ၢ်နီတမံၤလၢၤဘၣ်. အဝဲန့ၣ် အချီဝဲဒၣ် အချီထီၣ်ဝဲဒၣ်သွဲၣ်လးဒီးမးန့ၣ် ခီမီလၢအချီ ခီမီန့ၣ် တိၢ်ဘျဲးဝဲသွဲၣ်လး ဘျီန့ၣ် တိၢ်ဘျဲးဝဲဒၣ်မးဒီး ဘျီအံၤဝါန့ၣ်လီၤဒီး လူလီၤဝဲလၢထံကျါလီၤဒီးချီထီၣ်ဝဲဒၣ် ဒွးဒၣ်လၢကအီဝဲဒၣ် အဝဲန့ၣ် ဘၣ်ဃးလၢ mercury ဝဲဒၣ် တၢ်စုၣ်တၢ်ပျၢ်ခါန့ၣ် တရူးပှၤတ့ mercury ဆိကတၢၢ်တရူးအံၤလီၤန့ၣ် အီဝဲဒၣ်သံတိၢ်တၢ်တခါန့ၣ် လၢခံလီၤ အီဝဲသံလီၤတမၤဃုာ်နီတဂၤလၢၤဘၣ်. မ့မ့ၢ်လၢဘျီအံၤဝါဒီး အဝဲတသံဘၣ်, မ့ၢ်လၢဘျီအံၤအတၢ်ပိၢ်ထီၣ်မး အဝဲန့ၣ်တခါဒီးတဲပၠး အဝဲန့ၣ်တရူးတၢ်ကီၢ်ခိၣ်သ့ၣ် တရူးန့ၣ် ကဲပှၤတကလုာ်လၢဟီၣ်ခိၣ်ချၢန့ၣ် ကွဲးလံာ်ကွဲးလဲၢ်နာ်ဂ့ၤ ဘၣ်ဃးလၢလံာ်မဲာ်ဖျၢၣ်နာ်ဂ့ၤန့ၣ် တရူးန့ၣ် တၢ်ဒွးဝဲဒၣ်လၢ တရူးလံာ်မဲာ်ဖျၢၣ်န့ၣ် ကမ့ၢ်လံာ်မဲာ်ဖျၢၣ်အဆိကတၢၢ်လၢဟီၣ်ခိၣ်ချၢနီတစိၤလီၤ. အဝဲဒၣ် ဘၣ်မနုၤလဲၣ် တရူးန့ၣ် အတၢ်စံၣ်စိၤတဲစိၤအိၣ် အတၢ်ကွဲးလံာ်ကွဲးလဲၢ်န့ၣ် အိၣ်ဘၣ်ဖးယံာ်လံတမီၢ်လၢၤဝဲဒၣ်န့ၣ် မ့ၢ်တဆိကတၢၢ်ဘၣ်သနာ်က့န့ၣ် တရူးအကျိာ်န့ၣ် ဒီးလၢကီၢ်မုၢ်နုာ်အကျိာ်လၢပှၤမုၢ်နုာ်အကျိာ်န့ၣ် ပှၤဒွးလၢ အတ့အသးတဘျီဃီလီၤမး တကွၢ်လၢၤလၢကိၣ်မးနီၤ. အဝဲန့ၣ်တခါ တၢ်လၢတရူးတ့ထီၣ်ဝဲဒၣ်လၢတၢ်သူအီၤလၢဟီၣ်ခိၣ်ချၢဒီဘ့ၣ်မုၢ်ဆါတနံၤညါမးနီၤ. ခံခါတခါအီၤန့ၣ်န့ၣ် လံာ် အဝဲလၢလံာ်ကဘျံးလၢပသူအီၤလၢကးခိ ပကိးလၢကးခိန့ၣ် ပှၤလၢအတ့ထီၣ်ကးခိဆိကတၢၢ်လၢဟီၣ်ခိၣ်ချၢန့ၣ် မ့ၢ်ဒၣ်တရူးလီၤ. လၢအပူၤကွံာ်န့ၣ် ပှၤကွဲးလံာ်ကွဲးလဲၢ်န့ၣ် ပှၤသူဝဲဒၣ်လၢတၢ်ဘ့ၣ်လီၤ. ပှၤသူဝဲဒၣ်လၢ လၢကျီၢ်ဘ့ၣ်မ့ၢ်ဂ့ၤ လၢတၢ်ဘ့ၣ်တၢ်ကုတခါခါမ့ၢ်ဂ့ၤ ပှၤသူဝဲဒၣ်လၢထး, ထးန့ၣ်လၢအပူၤကွံာ်န့ၣ် ထးဘ့ၣ်ဘၣ်န့ၣ် ပှၤမၤဝဲဘူးကပျံၤဒံးဖိလီၤဒီး ပှၤကွဲးလံာ်လၢဖီခိၣ် ပှၤတီၢ်န့ၢ်ဝဲညါန့ၣ်မ့ၢ်ဂ့ၤ, ဒီးပှၤကွဲးလံာ်န့ၣ် ပှၤကွဲးလၢလၢဖီခိၣ်မ့ၢ်ဂ့ၤ လၢဟီၣ်ခိၣ်န့ၣ် ပှၤမၤန့ၢ်ဝဲ, ပှၤမၤန့ၢ်ဝဲတကုာ်တကုာ်မ့ၢ်ဂ့ၤဒီး ပှၤကွဲးလံာ်လၢသ့ၣ်က့ဝၣ်က့လိၤမ့ၢ်ဂ့ၤ ပှၤကွဲးယါန့ၣ်လီၤ. ဒီး အဃိန့ၣ် ဝဲပှၤကညီကျါန့ၣ် တနီၤနီၤန့ၣ် ပှၤမ့ၢ်ပှၤကညီဖိလၢလီၤဆီလၢအိၣ်လၢကစၢၢ်ကလိကျါဒၣ်န့ၣ် နမ့ၢ်အိၣ်ဖျဲၣ်န့ၣ် ပှၤလဲၤမၤန့ၢ်နၤ, နလံာ်အဝဲဒၣ် နအိၣ်ဖျဲၣ်မုၢ်နံၤမုၢ်သီလၢသီခါဖၠၣ်န့ၣ် တနီၤလၢသီခါဖၠၣ်န့ၣ် ပသီခါကကွဲးနၤလၢဝၣ်က့အိၣ် သ့ၣ်က့အိၣ်, ဒီးတနီၤကွဲးဝဲဒၣ်လၢတၢ်လၣ်အိၣ် တနီၤကွဲးဝဲဒၣ်လၢ အဝဲတၢ်လၣ်တၢ်ဒိမး တၢ်ဒိခီၣ်ထံးတလိၣ်န့ၣ် အိၣ်, ဘျီဒီးယသးလၢသဲး, သဲးနာ်က့အဒိခီၣ်ထံးတလိၣ်န့ၣ် အိၣ်ယံာ်ဒီးပှၤကွဲးယဲန့ၣ် အိၣ်မးအိၣ်ကလုာ်ကလုာ်, အဝဲန့ၣ် အကဘျံးအီၤန့ၣ် ကွဲးဝဲဒၣ်လၢ အိၣ်မး, နာ်က့န့ၣ် ပှၤလၢတ့ထီၣ်ဝဲလံာ်ကဘျံးဆိကတၢၢ် ပှၤကတဲလၢလံာ်ဆိကတၢၢ်ကးခိန့ၣ် ဆိကတၢၢ်န့ၣ်တရူး, ဒီးတ့ထီၣ်ဝဲတရူးန့ၣ် တ့ထီၣ်ဝဲကးခိန့ၣ် နတၢ်မၤနီၣ်ဃါပူၤန့ၣ် ကဘၣ်ဖဲအနံၣ် 1000 န့ၣ်မး ဖဲကစၢ်ခရံာ်သံဝံၤလီၢ်ခံအနံၣ် 1000 န့ၣ်, ဒီးတရူးန့ၣ် အဝဲဃုသ့ၣ်ညါဒၣ် တရူးကလုာ်န့ၣ် ကဲပှၤတကလုာ်လၢဃုသ့ၣ်ညါဒၣ် အိၣ်ဘၣ်ယလၢခံလၢပျၢၤလံ, ဃုသ့ၣ်ညါဒၣ်ဒ်သိးကီၤလၤဝါခဲလၢာ်လီၤ. နတၢ်လၢကီၤလၤဝါန့ၣ် ယတဲသုတၢ်လၢကီၤလၤဝါန့ၣ် အကတ့ထီၣ်တၢ်လၢ original န့ၣ် အိၣ်လၢအစှၤလီၤ. အိၣ်ဒၣ်လၢတၢ်တခါလၢပှၤတ့ထီၣ်ဝဲဝံၤလံလီၤန့ၣ် အသုသ့ၣ်န့ၣ် မၤဂ့ၤထီၣ်ဝဲ ဘၣ်ဃးလၢမၤဂ့ၤထီၣ်မၤအါထီၣ် ဆီတလဲထီၣ်က့ၤန့ၣ် ထံဆးလီၤကီၤလၤဝါန့ၣ် ဒီးတရူးန့ၣ် အဝဲတ့ဝဲကးခိ, တ့ဝဲကးခိလီၤလံလၢန့ၣ် ကးခိန့ၣ် ပတဲလဲၣ် ဖဲအနံၣ် 8000 ဝဲဖဲ 1004 အဝဲ AD မး နံၣ်န့ၣ် တရူးန့ၣ် တ့ဝဲကးခိလီၤလံလၢန့ၣ် ကးခိသ့ၣ်တဖၣ်န့ၣ် ဟးတလၢ်သးလၢဟီၣ်ခိၣ်ချၢဒီဘ့ၣ်ဒီး ပတဲလၢအနံၣ် 1000 ဝံၤလီၢ်ခံန့ၣ် တၢ်စးထီၣ်သူအီၤ ကးခိန့ၣ် တုၤလၢမုၢ်မဆါတနံၤညါအံၤလီၤ. အဃိန့ၣ် ဘၣ်ဃးလၢကးခိဒ်နလိၣ်တဲဘၣ် မ့ၢ်ကၢ်သိးနအိၣ်အမဲရကၤဒီး ယတဲနၤလံာ်ဟဲကိးနံၤဒဲး ကးခိန့ၣ် ကးခိန့ၣ် နမ့ၢ်တၢ်တ့ဝဲလၢကီခဲခဲဘၣ် နမ့ၢ်ကွၢ်ဂ့ၤဂ့ၤန့ၣ် ကးခိန့ၣ် ပှၤတ့ဝဲဒၣ်လၢသ့ၣ်လီၤ. ဒီးသ့ၣ်မ့ၢ်ဂ့ၤ ဝၣ်မ့ၢ်ဂ့ၤဒီး ပှၤတီလၢဝဲဒၣ်အကမူၣ်သ့ၣ်တဖၣ်န့ၣ် သ့ၣ်ကမူၣ်ဝၣ်ကမူၣ်သ့ၣ်တဖၣ်န့ၣ် ပှၤတီဝဲလီၤဒီး ပှၤတီတီလီၤ ပှၤစုၣ်ဝဲလၢထံ ပှၤစုၣ်လၢခံလီၤ ပှၤစုၣ်ဝဲလၢထံ စုၣ်စုၣ်လၢထံလီၤဒီး တုၤလၢအဝဲထီၣ်ပိာ်ဝဲလီၤဒီး ပှၤမၤန့ၢ်ဝဲသ့ၣ်ကမူၣ်ဝၣ်ကမူၣ်လၢထီၣ်ပိာ်ထီၣ်လီၤဒီး မၤဝဲဘူးကပျံၤဒံးဖိ မၤန့ၢ်သိး ကမၤပာ်လီၤဘျံးဒံးဖိလီၤ ခံလီၤလိဃ့လီၤ အဝဲကဲထီၣ်ကးခိလီၤ. အဃိန့ၣ် သုမ့ၢ်ထံၣ်ကးခိတနီၤန့ၣ် ကဲ original, original တမ့ၢ် blade strength ဘၣ် မၤဒ်သိး အိၣ်ကမူၣ်ကမူၣ် အိၣ်မူဖျါဒ်သိးကမူၣ်ကမူၣ်န့ၣ် အဝဲန့ၣ် ကးခိထီၣ်န့ၣ် ကဲဝဲ original လၢ 1000 104 အနံၣ် 104 စိၤန့ၣ် ပှၤတ့ဝဲဒ်န့ၣ်. အဃိန့ၣ် ကၠးခိဝဲန့ၣ် original အိၣ်လီၤ သုမ့ၢ်ဟးလၢ စဲးတဘျီဃီ သုကထံၣ်မး. အန့ၣ်ပှၤတ့ဝဲဒ်သိးလၢ original ပှၤတ့ဝဲ, နာ်က့ဒၣ်ပှ့ၤဒုးဒိၣ်တစဲးမး ပှၤတတ့နၤစိၤဘၣ်. မ့မ့ၢ်လၢပှၤတ့ဝဲလၢကၠးခိလၢခဲခဲအီၤဒုး ပှၤတ့က့ၤဝဲလၢစဲးအီၤဒုး ပှၤတ့က့ၤဝဲညီမး, မ့ၢ်လၢစဲးအီၤဒုး ပှၤမၤက့ၤဝဲညီဒီး ပတဲမးလၢခံအီၤဒီး တုၤလၢကၠးခိန့ၣ် တုၤလၢပှၤသ့ၣ်ညါတ့လီၤဒီး ကီၤလၤဝါသ့ၣ်တဖၣ်န့ၣ် သ့ၣ်ညါဝဲအီၤကၠးခိန့ၣ် ကဲသးလီၤဒီး သုသ့ၣ်န့ၣ် မၤအါထီၣ်က့ၤတၢ်သ့ၣ်ညါ ပၢၢ်ဒီးဃုသ့ၣ်ညါထီၣ်လီၤ တ့ဂ့ၤတ့ဝါဒီးမၤလဲၤတီၢ်လဲၤတီက့ၤဝဲမးနီၤ. အဃိန့ၣ် ပကထံၣ်ဘၣ်ကၠးခိန့ၣ် ဟဲက့ၤကလုာ်ကလုာ်မး, အိၣ်လၢအဘျ့စံန့ၣ်လီၤ ယီၤက့ၤဝဲဒီးကသံၣ်ကပၢ်သ့ၣ်တဖၣ်န့ၣ်မၤဝဲ, အခီမီတၢ်တခါတုၤလၢပှၤမၤခီၣ်ထံးကဲလီၤန့ၣ် ပှၤလၢအမၤဂ့ၤထီၣ်တၢ်န့ၣ်အိၣ်လီၤ. ခီမီဝဲဒၣ်မၤကၢ်လီၤ ဝဲဒၣ်ဟဲမၤဂ့ၤထီၣ်စဲး ဝဲဒၣ်မၤဂ့ၤထီၣ်စဲးအိၣ်ညါမး, အဝဲန့ၣ်အဆိကတၢၢ်န့ၣ်တရူး မးတရူး, ဒီးအဂၤတခါဒီး ဘၣ်ဃးလၢပှၤဒိလံာ်ဒိလဲၢ်, ဟီၣ်ခိၣ်ချၢတဘိလၢပှၤဒိလံာ်ဒိလဲၢ်, အဝဲဒၣ် ပမၤလိဘၣ်လၢပှၤဒိလံာ်ဒိလဲၢ်မး ပှၤဒိလံာ်ဒိလဲၢ်, ဘၣ်ဃးလၢခဲပဒိလၢ computer မးနီၤ computer, ပှၤလၢအတ့ထီၣ်ဝဲ printing, ပှၤလၢအဒိလံာ်ဒိလဲၢ် ပှၤတ့ထီၣ်ဒိလံာ်ဒိလဲၢ်ဆိကတၢၢ်န့ၣ်တရူးလီၤ. တရူးန့ၣ်ဆိကတၢၢ်လီၤဝဲန့ၣ် original န့ၣ်တရူးလီၤ. တရူးန့ၣ်တ့ထီၣ်ဝဲဒၣ်န့ၣ် ဘၣ်ဃးလၢတၢ်တ့ထီၣ်ဝဲလံာ်လဲၢ် အဝဲဒၣ် အဝဲန့ၣ် တဲဝဲဒၣ်လၢအဘၣ်လၢ အဝဲလၢ ကဘၣ်ဝဲဖဲအနံၣ်န့ၣ် လၢလံာ်လၢလဲၢ်န့ၣ် ကွဲးထီၣ်ဝဲဒၣ်လၢ ဖဲဖဲန့ၣ် အကဘၣ်ဝဲဖဲ 1193 န့ၣ်, 1100, ဒီးမ့မ့ၢ်လၢတၢ်မၤနီၣ်မၤဃါပူၤန့ၣ် အိၣ်လၢ 188 နံၣ်မးနီၤ, 1088 နံၣ်, 1088 နံၣ်န့ၣ် အဝဲန့ၣ် တရူးန့ၣ် အဝဲစးထီၣ်တ့ထီၣ်ဝဲဒၣ် printing ပှၤတဲဝဲဒၣ် printer ဆိကတၢၢ်န့ၣ် အဝဲတ့ဝဲဒၣ်လၢ ဟီၣ်ခိၣ်လီၤ. ခီမီန့ၣ် တၢ်လၢတရူးလံာ်မဲာ်ဖျၢၣ်န့ၣ် အအိၣ်တဖျၢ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 ၣ်မ့ၢ်ဧါ. အခီမီဟီၣ်ခိၣ်န့ၣ် တ့န့ၢ်ဝဲဒၣ်တဖျၢၣ်လီၤ ဆွဲလီၤဝဲတရူးလံာ်မဲာ်ဖျၢၣ်န့ၣ်, ဆွဲလီၤဝဲတရူးလံာ်မဲာ်ဖျၢၣ်ဝံၤဘျီန့ၣ်, ဆွဲတရူးလံာ်မဲာ်ဖျၢၣ်ဝံၤလီၤန့ၣ် တခါတခါဝံၤလီၤန့ၣ် လိမၤဃ့ဝဲဒၣ်, ခီမီပာ်ဃ့ဝဲကၢ်နး, မ့ၢ်လဲၣ်တၢ်လၢပှၤတ့ဝဲကပၢၤဘုးလီခီဘုး, ကပၢၤဘုးမ့ၢ်ဂ့ၤ လီခီကဘုးမ့ၢ်ဂ့ၤန့ၣ် အဟဲလၢတရူးလီၤမး, original န့ၣ် ဟဲလၢတရူးခဲလၢာ်လီၤဝဲန့ၣ်. တၢ်လၢကီၤလၤဝါအီၤန့ၣ် အတက့ၢ်ဟဲလၢပှၤရဲၣ်န့ၣ်တ့အါလၢ ထးမ့ၢ်ဂ့ၤလၢတိမ့ၢ်ဂ့ၤန့ၣ် ဟဲအါန့ၣ်, အဝဲန့ၣ် original ဟဲလၢတရူးအါမး ခီမီန့ၣ် အဝဲတ့လီၤန့ၣ် ခီမီန့ၣ် အလံာ်မဲာ်ဖျၢၣ်သ့ၣ်န့ၣ် ထီဖှိၣ်ဝဲဒၣ်, လိဃ့ဝဲဝံၤ လိဃ့လီၤထီဖှိၣ်ဝံၤဘျီန့ၣ်, ထီဖှိၣ်လီၤန့ၣ် မၤတံၢ်ဝဲဒၣ် မၤတံၢ်လီၤန့ၣ်, အဝဲဒၣ်ခီမီ လၢလံာ်မဲာ်ဖျၢၣ်ဖီခိၣ်န့ၣ် ဖူလီၤဒီးကသံၣ်ထံ, ဖူလီၤကသံၣ်ထံလီၤန့ၣ် အဝဲဆီၣ်လီၤဘျီဃီလၢလံာ်ကဘျံးဖီခိၣ်န့ၣ် မ့ၢ်လၢအဝဲတ့ထီၣ်လံာ်ကဘျံးန့ၣ် လၢအနံၣ် အနံၣ် 300 ဘျဲၣ်လံ ကီၤလၤဝါန့ၣ် တ့ထီၣ်လၢအနံၣ်ဖၠးလၢအနံၣ် 700 ဘျဲၣ် သးပ့ၤနီၣ်ဂီၤ ကီၤလၤဝါအဝဲတ့ထီၣ်ဝဲလံာ်ကဘျံးန့ၣ် အကဲထီၣ်ဝဲနံၣ်ကဘျံးကဘျံး လၢ 1004 န့ၣ်, လၢ 1004 န့ၣ် အဝဲတ့ထီၣ်နံၣ် အဝဲတ့ထီၣ်ဝဲကၠးခိန့ၣ်န့ၣ် တ့ထီၣ်ကဘျံးလံ, ဒီး 1004 န့ၣ် အဝဲတ့ထီၣ်ကၠးခိ, ဒီးလၢ 1088 လီၤန့ၣ် အဝဲစးထီၣ်တ့ထီၣ်ဝဲဒၣ် printing, ဘၣ်ဃးလၢလၢအပူၤကွံာ်န့ၣ် နကကွဲးလံာ်န့ၣ် နဘၣ်မၤန့ၢ်ကသံၣ်ထံမ့ၢ်ဧါ နဘၣ်မၤကသံၣ်ထံဒီး နမ့ၢ်တဲအီၣ်မ့ၤတဖျၢၣ်ဒီး နဘၣ်ကွဲးအီၣ်မ့ၤ အီၣ်မ့ၤ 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 အီၣ်မ့ၤလဲၤလိာ်န့ၣ် နဘၣ်ကွဲးယၤန့ၣ်ဒုး နတရူးန့ၣ် ပှၤကနၣ်ကွဲးလဲၤလိာ်ယၤဒုးတကဲထီၣ်ဘၣ်. အဃိန့ၣ် လၢခံန့ၣ် သုကိး printing, printing လီၤဒုးဒီး ခီမီန့ၣ် တ့ထီၣ်ဝဲ ပတဲလၢနၢ်ပၢၢ်ညီန့ၣ် ပှၤကညီကျိာ်န့ၣ် အဝဲတ့ဝဲခီမီကွဲးန့ၢ်ဝဲဒၣ် ခီမီမၤဝဲဒၣ်လၢ ပတဲလၢ ဟီၣ်ခိၣ်မး တ့န့ၢ်ဝဲတဖျၢၣ်တဖျၢၣ်ဝံၤလီၤဒီး ကွဲးလီၤအီၣ်မ့ၤတတိၢ် တ့ထီၣ်ဝဲတုၤလၢအီၣ်မ့ၤလီၤဒီး မၤတံၢ်ဝဲလီၤဒီး မၤလၢကသံၣ်ထံလီၤ ဆီၣ်လီၤကျးဘျီဒီး အီၣ်မ့ၤလီၤကဲထီၣ်, ဆီၣ်လီၤကျးဒီးကဲထီၣ် ဆီၣ်လီၤကျးဒီးကဲထီၣ် ဆီၣ်လီၤကျးဒီးကဲထီၣ်. ခီမီလၢနဆီၣ်လီၤဘျီဃီဒီး အဝဲကဲထီၣ် တလိၣ်နဘၣ်ကွဲးလၢ အအီၣ် တဘၣ်ကွဲးလဲၤလိာ်ယၤ ခီမီနမၤန့ၢ်ကသံၣ်ထံ နထီၣ်လီၤကသံၣ်ထံကြဲးလီၤ နကဆီၣ်လီၤကျဲး ဆီၣ်လီၤကျဲး ဆီၣ်လီၤကျဲး. အဃိန့ၣ် သုထံၣ်ခဲခဲန့ၣ် ပှၤကိးလၢ stamp ဘၣ်ဃးလၢ တၢ်ပနီၣ်လၢပှၤထီၣ်လီၤဝဲတဲလီၤ ပှၤဆီၣ်လီၤဝဲကျဲး ဆီၣ်လီၤဝဲတဲကျီလီၤကျဲးန့ၣ် အဝဲန့ၣ် original န့ၣ် ဟဲလၢတရူးဝဲန့ၣ် ကွၢ်ကွၢ်ဒီး printing original ဆိကတၢၢ်ဖဲန့ၣ်လီၤ ဟီၣ်ခိၣ်ချၢန့ၣ် လၢအနံၣ် 1088 န့ၣ်ဝဲန့ၣ် နဆီၣ်လီၤကျဲးလီၤ ကဲထီၣ်ကျဲး ဆီၣ်လီၤကျဲး ကဲထီၣ်ကျဲးယဲၢ် အဝဲန့ၣ် ဟဲထီၣ်ဝဲယဲၢ်န့ၣ် ဒီး အဝဲန့ၣ် လဲၤဝဲတဆီတဆီတဆီန့ၣ် ဒီးလၢခံလီၤန့ၣ် ပလဲၤဟဲတခီဖျိတၢ်သ့ၣ်တဖၣ်န့ၣ် လဲၤထီၣ်လဲၤထီဝဲတဆီတဆီဒီး အဝဲန့ၣ် ဒီးလၢခံလီၤန့ၣ် ကီၤလၤဝါန့ၣ် တုၤလၢသ့ၣ်ညါတရူးန့ၣ် မၤယဲၢ်န့ၣ်သ့လီၤန့ၣ် ကီၤလၤဝါန့ၣ် တရူးန့ၣ်တ့ဝဲအခါန့ၣ် တရူးန့ၣ်မၤဝဲန့ၣ် တရူးမၤဝဲလၢဟီၣ်ခိၣ် နတုၤလၢကီၤလၤဝါက့ၤ ကီၤလၤဝါထံၣ်ဝဲဒိလီၤ ကီၤလၤဝါကတ့က့ၤလၢထးလီၤန့ၣ် ခီမီကီၤလၤဝါလံာ်မဲာ်ဖျၢၣ်န့ၣ် ABC န့ၣ် တ့ထီၣ်ဝဲလၢထးကၠၢ်ကၠၢ်နးနးလီၤန့ၣ် ပာ်လီၤဝဲလီၤ ရဲၣ်လီၤဝဲဒၣ်လီၤန့ၣ် လံာ်လီၤလၢဘျီဃီန့ၣ် ခီမီလံာ်မဲာ်ဖျၢၣ်န့ၣ် ကဘၣ်ဆီတလဲဝဲယါလီၤ ဒုးအိၣ်ထီၣ်ဝဲ မၤအိၣ်ထီၣ်ဝဲ ဆိကမိၣ်ထီၣ်လီၤန့ၣ် အဃိန့ၣ် ဘၣ်ဃးလၢကီး printing န့ၣ် လၢစဲး printing လၢစဲးန့ၣ် အဝဲန့ၣ် ဟဲဆိကတၢၢ်လၢကီၤလၤဝါတ့ဝဲလီၤ. မ့ၢ်လၢအဝဲလဲၤထံၣ်ဝဲလၢတရူးမၤဝဲအဃိန့ၣ်ဒီး တရူးဝဲဒၣ်န့ၣ် မၤဝဲဒၣ်ယိယိဖိလီၤ မုၢ်ဆ့ၣ်မုၢ်ဂီၤ ခီမီ ထီထီၣ်လံမဲာ်ဖျၢၣ်ဝံၤ ဆီၣ်လီၤလၢကသံၣ် မၤလီၤကသံၣ်ထံလီၤ ကဆီၣ်လီၤလၢလံာ်ကဘျံးဖီခိၣ် နကီၤလၤဝါတုၤလၢလဲၤထံၣ်ယဲလီၤန့ၣ် အီ တၢ်တခါဒုးပမၤဂ့ၤန့ၢ်န့ၣ်သ့ ကီၤလၤဝါလီၤဒုးန့ၣ် အဝဲန့ၣ် ကီၤလၤဝါဒီးလံာ်မဲာ်ဖျၢၣ်ညီအံၤမ့ၢ်အဂီၢ်န့ၣ် တဘျီဃီန့ၣ် ဝဲတ့ဃာ်တဘျီဃီန့ၣ် ခီမီန့ၣ်မ့ၢ်ကတဲဝဲဒၣ် ကွဲးလီၤဝဲတၢ်ဂ့ၢ်တၢ်ကျိၤတခါလီၤန့ၣ် တၢ်ဂ့ၢ်တၢ်ကျိၤတခါဒီး ကွဲးလီၤဝဲပူတဖျၢၣ်လီၤန့ၣ် မ့ၢ်ပူတဖျၢၣ်န့ၣ် ကီၤလၤဝါန့ၣ် ဟဲက့ၤတ့ထီၣ်ဝဲပူတဖျၢၣ် ခီမီတ့ဝဲ တၢ်ကီၤလၤဝါကျိာ်ညီနၤ A B C D လဲၤလဲၣ်အဃိန့ၣ် ခီမီပူတဖျၢၣ်န့ၣ် ဆီလီၤဝဲဒၣ်ဂ့ၢ်ကျိၤလီၤတံၢ်လီၤဆဲးလီၤန့ၣ် အဒိမ့ၢ်အိၣ်တပျၢ်ဂ့ၤတပျၢ် မ့ၢ်ခံပျၢ်ဂ့ၤခံပျၢ်န့ၣ် အဝဲဆီလီၤဝဲဒၣ်ပူတဖျၢၣ်န့ၣ် ဝံၤကကနးနးလီၤန့ၣ် ဆီလီၤဝဲလၢထးတဘျီဃီန့ၣ် ပျဲကီန့ၣ် ပာ်လီၤဒီးကသံၣ်ထံဘျီဃီန့ၣ် ဝဲလဲၤဝဲတဘျီဃီလီၤ. ပိၢ်ရံးဝဲဒၣ်ဒီး paper တဘျီဃီန့ၣ် ပိၢ်ရံးဝဲဒီးလံာ်ကးခိၣ်တဘျီဃီန့ၣ် မ့ၢ်န့ၣ် အဝဲလီၤဖဲတကဘျံးတကဘျံးတကဘျံးအဃိန့ၣ် စးထီၣ်သီခါန့ၣ် မၤလၢစုယဲၢ်လီၤ ကီၤလၤဝါနာ်ဂ့ၤ မၤလၢစုနာ်ဂ့ၤဒၣ် အဝဲတၢ်န့ၣ် အဝဲတုၤလၢအဝဲထံၣ်ဝဲဒိဝဲလီၤ အဝဲမၤလၢထးအီၤဒီး မၤလၢထးဒီးညီထီၣ်ဝဲန့ၣ်မ့ၢ်န့ၣ် အကသံၣ်ထံအီၤဒီးကနၣ်မ့ၢ်လီၤဘူးထီၣ်လီၤလီၤ အဝဲမၤတီၢ်ထီၣ်ကသံၣ်ထံလီၤ အဝဲပျၢ်လီၤဝဲယဲန့ၣ်လီၤ. အက printing န့ၣ်ဝဲန့ၣ် ဟဲထီၣ်ဘျီဃီန့ၣ် အဝဲန့ၣ်မၤလၢစု စုန့ၣ်ဖးဖျဲၣ်လံဝဲန့ၣ် လၢခံလီၤမးန့ၣ် ဒုးလဲၤထီၣ်လဲၤထီက့ၤလၢ စဲး စဲးလၢပခ့ခါဆၢကတီၢ်ခဲအံၤ ဟဲက့ၤလၢ printing ဒီး ဟဲက့ၤလၢ computer ပူၤမူဒါပူၤမး အဝဲန့ၣ် မ့ၢ် original တၢ်လၢကဲသးဆိကတၢၢ်န့ၣ် အဝဲန့ၣ် တရူး အဃိန့ၣ် တရူးန့ၣ် မ့ၢ်ကွၢ်လၢတၢ်စံးတၢ်ကတိၤန့ၣ် နဆိကမိၣ်ဆံးတန့ၢ်ဘၣ်တရူးန့ၣ် အကဲပှၤတဖုလၢအအိၣ်ဒီးတၢ်ဃုသ့ၣ်ညါ တၢ်ဃုလိမၤလိ ဒီးတၢ်ကဲဘျုးကဲဖှိၣ်လၢဟီၣ်ခိၣ်ချၢဒီဘ့ၣ်မုၢ်မဆါတနံၤညါန့ၣ် အဟဲလၢတရူးအိၣ်န့ၣ် ဒီဒူၣ်လီၤ. ဒီးတရူးန့ၣ် တၢ်လၢတရူးမၤဝဲဒၣ်န့ၣ် ပမ့ၢ်တဲတၢ်ကတိၤလၢလၢ်န့ၣ် တၢ်လၢတရူး တရူးအတၢ်ကူၣ်ဘၣ်ကူၣ်သ့လၢအထွ့အဒုးကဲထီၣ်လၢဟီၣ်ခိၣ်ချၢခဲခဲန့ၣ် အကဲဘျုးဖးအါညါ ဘၣ်ဃးလၢလံာ်လဲၢ်လဲၢ် ဘၣ်ဃးလၢအထုးထီၣ်ဝဲစးခိတခါဒီး အထုးထီၣ်ဝဲဒၣ်လၢ အထုးထီၣ်စးခိတခါဒီး ဘၣ်ဃးလၢပှၤ print ထီၣ်တၢ်တခါမးနီၤ ပှၤကူတၢ်တခါန့ၣ် အကဲဘျုးဟီၣ်ခိၣ်ချၢဒီဘ့ၣ်လီၤ တကဲဘျုးဒီးမုၢ်ဆါတနံၤညါ ဒီးမ့မ့ၢ်ကွၢ်ခဲလၢာ် လၢတ့ထီၣ်ဝဲဘျါအံၣ်နာ်က့ဒီး ကဲဘျုးက့ မ့ၢ်ဧါ ခီဖျိလၢဘျါအံၣ်အဃိဒီး ပှၤဟီၣ်ခိၣ်ဖိအံၤမၤသံမၤဝီလိာ်သးဒီးမုၢ်မဆါတနံၤညါအံၤ ပှၤတနီၤနီၤဒီးအိၣ်က့ၤဒီးအထံအကီၢ်ဒီးအတၢ်သဘျ့ဒီး ကဲဘျုးကဲဖှိၣ်က့မး နာ်က့ဒီးပှၤသံဒီဒူၣ်က့မး နာ်က့တမံၤတမံၤအံၤဟီဒ်န့ၣ် တရူးန့ၣ် ကဲပှၤတကလုာ်လၢ အဆိကမိၣ်တ့ထီၣ်တၢ်ဒီဒူၣ်ညါမး လၢပတဲလဲၣ်လၢတၢ်ဂ့ၤတၢ်ဝါ ဒီးကသံၣ်ကပၢ်နာ်က့န့ၣ် တရူးကီၢ်န့ၣ် ကသံၣ်န့ၣ်အဂ့ၤအိၣ်ဒီဒူၣ်လီၤ. ဒီးအကသံၣ်ကပၢ်လၢအအီၣ်ဝဲသ့ၣ်ဃံၣ်ဝါကဲန့ၣ် အဂ့ၤအိၣ်ဒီဒူၣ်လီၤအဃိန့ၣ် အဝဲန့ၣ်တရူးကလုာ်မး အဝဲန့ၣ် ဟီၣ်ခိၣ်ချၢဒီးပတဲယၤလၢ ဘၣ်ဃးလၢတၢ်ထိၣ်တၢ်ဒွးနာ်က့န့ၣ် အဟဲလၢတရူးန့ၣ် အိၣ်ဒီဒူၣ်ဒီထၢလီၤ. နမ့ၢ်ကွၢ်က့ၤလၢတၢ်စံးတၢ်ကတိၤအဃိန့ၣ် ပှၤတနီၤနီၤဟီဒ်န့ၣ် ပှၤဆိကမိၣ်လၢကီၤလၤဝါန့ၣ် အကူၣ်ဘၣ်ကူၣ်သ့အဒ်အံၤဒ်အံၤ နီၢ်ကီၢ်န့ၣ် ကီၤလၤဝါန့ၣ် အတကူၣ်ဘၣ်ကူၣ်သ့လၢကဝဲၤတဲသု တၢ်မၤပှၤတဒူၣ်န့ၣ်ဟီဒ်န့ၣ် ဟးထံၣ်န့ၢ်တၢ်လဲၣ်န့ၣ် ဟးမၤန့ၢ်တၢ်န့ၣ်လီၤန့ၣ် အဝဲဟးပၢပှၤထံ ဟးပၢပှၤကီၢ် ဟးဒုးနၢၤတၢ်လီၤန့ၣ် အဝဲဒိၣ်စိလီၤန့ၣ် အဝဲသီလီၤဝဲ ပှၤကိးဂၤဒဲးအခိၣ်နူာ်ကိးပူၤလၢ ပှၤတဒူၣ်အံၤန့ၣ် မ့ၢ်ပှၤကူၣ်ဘၣ်ကူၣ်သ့ ပှၤတဒူၣ်အံၤန့ၣ်မ့ၢ်ပှၤလၢ အဒိၣ်စိဒိၣ်ကမီၤယဲန့ၣ် ခီဖျိလၢအဝဲသီလီၤဝဲပှၤဟီၣ်ခိၣ်ဖိ ထံကီၢ်လၢအပၢအဂီၢ်န့ၣ် ပှၤဆိကမိၣ်ဒိၣ်က့ၤအီၤလၢ ကီၤလၤဝါန့ၣ် နမ့ၢ်ထံၣ်ကီၤလၤဝါလီၤန့ၣ် ပှၢ်ဖျါလၢပှၤကူၣ်ဘၣ်ကူၣ်သ့အနီၢ်ကီၢ်န့ၣ် တမ့ၢ်ကီၤလၤဝါန့ၣ် အတမ့ၢ်ပှၤကူၣ်ဘၣ်ကူၣ်သ့ဘၣ် နီၢ်ကီၢ်န့ၣ် တမ့ၢ်ပှၤလၢအတ့ထီၣ်တၢ်ဒိၣ်ဒိၣ်တီတီလၢကီၢ်ယဲဘၣ် ဒီး နမ့ၢ်ကွၢ်ဃဲၣ်ဃဲၣ်န့ၣ် အဝဲဒၣ်လၢတၢ်မၤလိမၤဒိးအပူၤန့ၣ် တၢ်လၢအတ့ထီၣ်ဝဲတအိၣ်ဒီဒူၣ်မး အဒီဒူၣ်ဘၣ်သနာ်က့န့ၣ် ကီၤလၤဝါန့ၣ် အတ့ဝဲဒၣ်န့ၣ် အါတက့ၢ်လၢ အပတဲလဲၣ် အကမၤသံတၢ်လၢလၢယလီၤ မ့ၢ်တၢ်ကတိၤလၢလၢာ်န့ၣ် အခီမီဒီးအဂ့ၤအိၣ်ဒီဒူၣ်ယဲမး ကီၤလၤဝါန့ၣ် အခီမီပှၤကူၣ်ဘၣ်ကူၣ်သ့ လၢကူၣ်ဘၣ်ကူၣ်သ့လီၤဆီအံၤန့ၣ် အပတဲတအိၣ်ဘၣ် မ့ၢ်ထိၣ်တြီၤန့ၣ် ပှၤလီၤဆီတၢ်လၢပှၤအ့ရှါဒီးပှၤကီၢ်မုၢ်နုာ်န့ၣ် ပတဲလၢကူၣ်ဘၣ်ကူၣ်သ့ထဲသိးလီၤ. အဃိန့ၣ် ပှၤကညီဖိတနီၤနီၤန့ၣ် နမ့ၢ်ထံၣ်ကီၤလၤဝါန့ၣ် နတဘၣ်ဆိကမိၣ်လၢအကူၣ်ဘၣ်ကူၣ်သ့ လီၤတိၢ်လီၤဆီနီတမံၤ အကဲပှၤဟီၣ်ခိၣ်ဖိလီၤ. ဒီးအဖှီၣ်အိၣ် အကဲဒိၣ်အိၣ် ကူၣ်ဘၣ်ကူၣ်သ့ ခီမီလၢအအိၣ် ကူၣ်ဘၣ်ကူၣ်သ့အအိၣ်အဒ်သိး ပှၤယိယိဖိလီၤမး. နခီဖျိလၢအဝဲဟးပၢတၢ်လၢပူၤကွံာ်န့ၣ် ဟးမၤနၢၤဟီၣ်ဃီန့ၣ် ဟးပၢတၢ်ပြးအဃိန့ၣ် ပှၤတနီၤဒီးမ့ၢ်ထံၣ်ကီၤလၤဝါဒီးဆိကမိၣ်ဒိၣ်ဝဲလၢတၢ်ဂ့ၢ်ခါန့ၣ် အပၣ်မး. အဃိန့ၣ်ဒီး တၢ်စိတၢ်ကမီၤန့ၣ် ပၣ်မး မတၤခဲခဲဒုး ဒီးပမ့ၢ်ကွၢ်လၢခ့ခါဆၢကတီၢ်ဒုး တရူးဒုးအဝဲစးထီၣ်ဟံးတၢ်စိတၢ်ကမီၤလံ စးထီၣ်မၤတၢ်စိတၢ်ကမီၤလံအဃိန့ၣ်ဒီး ဆူညါဒီးဒုး ဟီၣ်ခိၣ်ချၢဒုးကတၢ်ကဆီတလဲသးဒုးပတဲတဘၣ်ဘၣ်. အဃိန့ၣ် အဝဲမ့ၢ်ဒၣ်တခါလၢ အဲၣ်ဒိးအ့ၣ်ခီနီတနံၤညါအံၤမးနီၤ ဘၣ်ဃးလၢတၢ်ကူၣ်ဘၣ်ကူၣ်သ့ အဃိန့ၣ် အဝဲပှၤကညီဒုး ပတ့ဒၣ်လၢဟီၣ်ခိၣ်ချၢဒုး ယကနၣ်ပှၤကညီတ့ ပှၤကညီယဆိကမိၣ်ဒုးအတ့ဒၣ်လၢဘၣ် တၢ်တ့တခါလၢတ့ဝဲဘၣ်ဒီး အိၣ်ဒၣ်ဒိအီသံးတခါလၢတ့ဝဲဘၣ် ယဆိကမိၣ် အိၣ်လၢကစၢၢ်ကျါကလိကျါဒီး မ့ၢ်မတၤတဂၤလဲၤသိၣ်လိဝဲလၢ မ့ၢ်ဒိအီသံးတခါဒီးဘၣ်လီၤတံၢ် အဝဲန့ၣ် ပှၤအိၣ်လၢကစၢၢ်ကျါကလိ ဒိအီသံး ကစၢ်တ့ဝဲသ့ ဒိအီသံးဒီးတလိၣ်ပှၤလဲၤတ့န့ၢ်အီၤဘၣ် ပီၣ်ဃဲၣ် ပီၣ်ဃဲၣ်နာ်က့န့ၣ် ထးနာ်က့တ့ဝဲသ့ဒံးဘၣ် ပှၤကညီဖိ ထးဒီးတ့ဝဲတသ့ဘၣ်. တၢ်လၢထးအီၤဒီး နဘၣ်လဲၤခူၣ်လၢခူၣ်လ့ဒီး နဘၣ်က့ၤဖီလၢပှၤကညီဒီးတၢ်ဒီး မ့မ့ၢ်လၢအပီၣ်ဝဲပတီၢ်ဒီးမၤသ့ မ့ၢ်လၢတ့ထးဒီးတ့ဝဲတသ့ဘၣ်. တၢ်လၢပှၤကညီတ့သ့ဒီး အိၣ်တဘျုးမံၤယဲၢ်မး နဂၤဒုး ကၢ်သးလၢ ထံတၢ်မ့ၢ်ဂ့ၤ, ထံခိၣ်မီၢ်ဂ့ၤ, တၢ်တဘျုးမံၤညါယံၤမး ပှၤကညီဒုးအမၤဝဲသ့ဒုးလၢအလီၢ်အလီၢ်ဒၣ်ဝဲ, နာ်က့လၢခ့ခါဆၢကတီၢ်ခဲအံၤလၢပှၤသူဝဲဒၣ်ဒီး လၢနတလၢ အဝဲလၢပှၤသူဝဲပှၤတ့ဝဲဒုး ပပှၤကညီဒုး ဆိကမိၣ်ဒုးသံးတခါလီၤမး, တၢ်လၢသံးတခါဒုး တၢ်သူအီၤလၢအိၣ်ချီဒီဘ့ၣ်ဒီး မ့ၢ်တၢ်တခါလၢ ပှၤကညီန့ၣ်အကစၢ်တ့ဝဲသ့ယံၤမး အဲၣ်ဒိးတဲ မ့မ့ၢ်လၢအဂၤဒုးတဲဘၣ်, မ့မ့ၢ်တၢ်လၢအပတီၢ်ထီဒီး ယဆိကမိၣ်ဒီး အတညီကဲကိးဒံး. အဃိန့ၣ် အဲၣ်ဒိးဟ့ၣ်ခီဟ့ၣ်နီၤ ပှဲၤအံၤမးနီၤ, တၢ်ဘျုးတၢ်ဖှိၣ်ကိးဂၤဒဲးလီၤ. ပှၤဒိကနၣ်တၢ်ဖိသ့ၣ်ဧၢ, အဝဲန့ၣ်ဘၣ်ဃးလၢတရူး, တရူးမး ယတဲပၠးသုတရူးလၢအဂ့ၢ်လၢအဖုၣ်လီၤ. တဲပၠးလၢအထီဒီး နကနၣ်တကဲလၢၤဘၣ်. အဝဲတရူး, တရူးနီၤ, တရူးန့ၣ် ဆိကမိၣ်ဆံးတန့ၢ်ဘၣ်, ပှၤသ့ၣ်တဖၣ်အံၤ,